ယဟဲလဲၤတီလဲၤခါ အဝဲ သရၣ်ကီၢ်သူလ့ၤ အဝဲနတဲ ပျးဝဲနတၢ်ဟ့ၣ်ကူၣ်ဟ့ၣ်ဖးတစဲးဖိလၢအဝဲ ဘၣ်ဃးလၢယိၤဆှၢ ထလၢန့ၢ်ဘၣ် BGF သ့ၣ်တဖၣ်န့ၣ် လီၢ်သီလဲၣ်ထၣ်တကပၤမ့ၢ်ဂ့ၤ လၢသုးက့ယဲၢ်တကပၤမ့ၢ်ဂ့ၤန့ၣ် နတဲပျးဝဲနတၢ်အိၣ်သးတစဲးဖိမး အဝဲန့ၣ်နီၤ ဘၣ်ဃးဒီး BGF လဲၤသီလဲၤထၣ်န့ၣ် ယအဲၣ်ဒိးတဲယၤ အဝဲ BGF န့ၣ် ဆၢကတီၢ်ခါန့ၣ် ဒ်သိးမီၤဆ့ၣ်သူးနီၤ, မီၤဆ့ၣ်သူးန့ၣ် အကတၢၢ်လံ, ပတဲန့ၣ် ဘၣ်မနုၤကတၢၢ်လဲၣ်, အဝဲ အတၢ်ထူးတၢ်တီၤ အါဒံဧါ, ခဲခဲအံၤန့ၣ် အထီၣ်သုးက့ယဲၢ်မ့ၢ်ပျီန့ၣ် အဝဲပယီၤကဒုပၢအီၤဒ်သိးကယဲၢ်ဖံန့ၣ် ဒ်သိးလၢညါ လွံၢ်နံၣ်တလါပိၢ်စၢ်န့ၣ်သ့နီၤ, ပယီၤကဒုပၢအီၤကယဲၢ်ဖံန့ၣ် တဘ့ၣ်န့ၣ်, အဃိန့ၣ်ဒီး ပမ့ၢ်ကနၣ်လၢတၢ်ကစီၣ်အဂုၤအဂၤသ့ၣ် ပှၤတဲဒီဒူၣ်ညါ အဃိန့ၣ်ဒီး နက့ၤဆိကမိၣ်က့ၤခဲခါန့ၣ် အဝဲ ကျဲတအိၣ်လၢၤဘၣ်လၢကလဲၤသုးက့ယဲၢ်န့ၣ် ဖီၣ်လီၤစုဒီးယိၤဒံဧါ, ငါယိၤဒီးယက့သ့ၣ်မနုၤဆှၢဝဲအပှၤလၢသုးက့ယဲၢ်န့ၣ်, အဃိန့ၣ် ယအဲၣ်ဒိးတဲဒုးနၢ်ဟူလၢ BGF အဟံၣ်ဖိဃီဖိမ့ၢ်ဂ့ၤ, BGF သုးသ့ၣ်တဖၣ်မ့ၢ်ဂ့ၤနီၤ, သုမ့ၢ်သံန့ၣ် သုတဘၣ်ပာ်ဒ့ၣ်ပာ်ကမၣ်ဝဲဒၣ် သုးက့ယဲၢ်ဘၣ်, သုးက့နွံဧါ, သုးက့ဃုဧါ, ဖဲသုးက့တၢဘၣ်မး သုကဘၣ်ပာ်ကမၣ်ဝဲမီၤဆ့ၣ်သူးလီၤ. အဃိန့ၣ် မ့ၢ်သ့န့ၣ် သုဘၣ်က့ၤဒုးမီၤဆ့ၣ်သူးအီၤ, အဲၣ်ဒိးတဲကကန့ၣ်မးနီၤ, အဝဲဒၣ်လၢဆၢကတီၢ်ခဲခဲန့ၣ် လီၤတဲာ်ဝဲဒၣ်မီၤဆ့ၣ်သူးပှ့ၤအီၤလၢက့နီၤ, လီၤတဲာ်မီၤဆ့ၣ်သူးငါသံအီၤမး, အဂၤတခါဒီး သရၣ်ယအဲၣ်ဒိး interview နၤတစဲးဖိ, ယအဲၣ်ဒိး interview နၤလၢ ဒ်သိး မီၤဆ့ၣ်သူး အသုးလၢ ကရၢမိၢ်ပှၢ်အသုးန့ၣ်န့ၣ် နထိၣ်သတြီၤကွၢ်န့ၢ်ယၤတစဲးဖိလီၤ. အယံာ်အဆ့ၣ်န့ၣ် နကပှဲၤဖဲလဲၣ်တကပၤလဲၣ်န့ၣ် နထိၣ်သတြီၤကွၢ်န့ၢ်ယၤတစဲးဖိ. နထိၣ်သတြီၤကဒီးန့ၢ်အီၤဝဲ BGF ဒ် အဝဲသ့ၣ် လၢအယံာ်ဆ့ၣ်လၢသးသဟီၣ်နီၤ, ယတဲနၤလၢသးသဟီၣ်တကပၤ အနုာ်လီၤ BGF ဒ်အဝဲနုာ်လီၤသုး, သုမ့ၢ်နုာ်လီၤသုးလၢ ပှၤကထြ့အီၤလၢနဘၣ်မၤတၢ်လၢနပှၤကလုာ်အဂီၢ်, ဒီးနကဘၣ်တီနထံနကီၢ်, နမ့ၢ်သံန့ၣ် နကဲထီၣ်ပှၤထူရၤ, ပှၤတထြ့အီၤလၢတၢ်ဂၤန့ၣ်, ပှၤထြ့အီၤလၢ အဝဲ ကန့ၢ်ဘၣ်စ့, ဒီးကအိၣ်ဘၣ်မုာ်မုာ်ခုၣ်ခုၣ် အကစၢ်ဟံၣ်ဖိဃီဖိတဒူၣ် ကန့ၣ်လီၤ. အဃိန့ၣ်ဒီး အဝဲသ့ၣ်အနၢ်ပၢၢ်ဝဲဒ်န့ၣ်လီၤ. ခဲခဲအံၤန့ၣ် BGF န့ၣ် ပှၤထြ့အီၤ နလဲၤထိၣ်သတြီၤဒီး ပကီၢ်သူလ့ၤသုးသ့ဝဲလဲၣ်. ကီၢ်သူလ့ၤသုးဝဲနုာ်လီၤန့ၣ် နုာ်လီၤတၢ်ပၢၢ်ဆၢန့ၣ် ပှၤဟ့ၣ်နၤတၢ်မၤလိန့ၣ် နကဘၣ်တီဒီးနခိၣ်နၢ်ဒီးနထံကီၢ်နပှၤကလုာ် ဒီးနဘၣ်ဆၢထၢၣ်ဒီသဒၢဝဲနပှၤကလုာ်လၢဘၣ်ဖှီၣ်ဘၣ်နး ဘၣ်စံၣ်မုၢ်ဟးဖျိးလၢပယီၤတၢ်ဆီၣ်တံၢ်မၤနၢၤသ့ၣ်တဖၣ်န့ၣ် ပှၤထြ့နၤယါန့ၣ်အဃိန့ၣ် သးသဟီၣ်သ့ၣ်တဖၣ်န့ၣ် ကျၢၤမုဆူလီၤ. အီၣ်ဆိမိၣ်အံၤ အီၣ်ယံသၣ်အံၤ အီၣ်တအီၣ်ဘၣ်မ့ၤဘၣ်ဒၣ်လဲာ်သ့ၣ် ခီဖျိန့ၣ် မၤတၢ်လၢအပှၤကလုာ်အဂီၢ်လီၤမး သ့ၣ်စးတဖီၣ်ဘၣ်မး. တကဲသိး BGF, BGF အသ့ၣ်စးဖီၣ်ဧဲ မၤဘၣ်ဝဲလဲၣ်ဒ်သိး အဝဲမီၤဆ့ၣ်သူးသ့ၣ် ဖါနွံသ့ၣ်ထိလဲၣ်သ့ၣ် နီၢ်ကီၢ်န့ၣ် ပတဲမီၤဆ့ၣ်သူးတဂၤတသ့ဘၣ်. ဖါနွံထိလဲၣ် အဝဲပှၤရဲၣ်န့ၣ်ဟီန့ၣ် အကဲလၢမီၤဆ့ၣ်သူးခိၣ်ဒံး အဃိန့ၣ် မိၢ်သိးသ့ၣ်တဖၣ်န့ၣ် အကဲတကရူၢ်ဃီလီၤ. ပှၤရဲၣ်န့ၣ် မ့ၢ်ထ့ဂၤမီၤဆ့ၣ်သူးထ့ဝဲန့ၣ် တထ့ဝဲအပျၢ်မီၤဆ့ၣ်သူးယါန့ၣ်လီၤဒံးဧါ. အဃိန့ၣ် ပှၤရဲၣ်န့ၣ် မ့မ့ၢ်ဘၣ်တဲန့ၣ် ဒ်သိးဖါနွံသ့ၣ်ထိလဲၣ်သ့ၣ်န့ၣ် အဝဲစံးသးလၢတၢ်ဘူၣ်တၢ်ဘါကဲး မနုၤဒုကဲး တယၤတဘၣ်ဘၣ်. အဃိန့ၣ် တခီတဘျီန့ၣ် နထိၣ်သတြီၤသ့ဘၣ်မးဒီး ပကီၢ်သူလ့ၤသုးန့ၣ်နီၤ နထိၣ်သတြီၤသ့ဘၣ်. အဝဲသ့ၣ်သးသဟီၣ်ဒီးပသးသဟီၣ်န့ၣ် အကွၢ်မး လၢအဂၤတမံၤဒီး အဝဲသရၣ်ယအဲၣ်ဒိးသံကွၢ်နၤအဂၤတမံၤဒီး အခဲအံၤန့ၣ်န့ၣ် BGF လၢလဲၤထီၣ်လၢတၢ်လီၢ်သီလဲၤထီၣ်သ့ၣ်တဖၣ်န့ၣ်န့ၣ် အမ့ၢ်ဘၣ်ဒိဘၣ်ထံးအခဲအံၤန့ၣ်န့ၣ် ယိၤလဲၤဆှၢမး ယိၤလဲၤဆှၢ အဝဲသ့ၣ်ကလဲၤဆ့ၣ်နီၤဖဲ သီလဲၤထီၣ်မ့ၢ်ဂ့ၤ တၢ်လီၢ်လၢ ဒ်သိးလီၤ ဒ်သိးသုးက့ယဲၢ်ထီၣ်ဖျိးသ့ၣ်တဖၣ်န့ၣ် အဝဲသ့ၣ်ကလဲၤဆ့ၣ်နီၤ ဒီးအဝဲသ့ၣ်န့ၣ်န့ၣ် ကလဲၤဆ့ၣ်နီၤန့ၣ်န့ၣ်န့ၣ် အဝဲသ့ၣ်မ့ၢ်ဘၣ်ဒိဘၣ်ထံးဒီး အဝဲသ့ၣ် မ့ၢ်တအိၣ်ဆူၣ်အိၣ်ချ့ဘၣ်မ့ၢ်ဂ့ၤ ဘၣ်ဒိဘၣ်ထံးမ့ၢ်ဂ့ၤဒီး အဝဲသ့ၣ် အဂီၢ်န့ၣ်န့ၣ် လၢပှၤကညီကီၢ်သ့ၣ်တဖၣ်အပူၤန့ၣ်န့ၣ်န့ၣ် ကျဲဒုတဖျိဘၣ်. အကဖျိလၢယိၤကီၢ်န့ၣ် ယိၤန့ၣ်န့ၣ် အကမၤစၢၤဒီး အဝဲသ့ၣ် ယိၤကအိၣ်ဃူ အဝဲသ့ၣ်အနံၣ်လါထဲလဲၣ်ဒီးန့ၣ်န့ၣ် နပဲာ်ထံနီၤဖးန့ၢ်ဝဲကဲးဖိ ယိၤဟီန့ၣ် ယဲတၢ်ထံၣ်န့ၣ် တၢ်လၢယိၤဟီန့ၣ် လၢပစိၤလၢမိၢ်ပၢ် ပမိၢ်ပၢ်စိၤလံ ပမ့ၢ်ထိၣ်သတြီၤက့ၤန့ၣ် ယိၤဟီန့ၣ် အဝဲမၤစၢၤပှၤကညီန့ၣ် အဝဲကွၢ်လၢစ့လီၤ. ဒီးကွၢ်လၢ အကွၢ်လၢစံးဘှါယ့ စံးဘှါယ့ စံးဘှါယ့မ့ၢ်အိၣ်န့ၣ် အဝဲဒၣ် ပကတဲယလဲၣ် စံးဘှါယ့မ့ၢ်အိၣ်န့ၣ် နဟ့ၣ်အီၤစ့မ့ၢ်န့ၢ်န့ၣ် အဝဲမၤခဲလၢာ်လီၤ. အဃိန့ၣ် အဝဲန့ၢ်ဘၣ်ဝဲကျိၣ်ဖိစ့ဖိ မ့ၢ်န့ၢ်ဘၣ်ဝဲန့ၣ် အဝဲမၤလီၤ. အဃိန့ၣ်ဒီး မီၤဆ့ၣ်သူသ့ၣ် ပယီၤသ့ၣ်တဖၣ် မ့ၢ်ဟ့ၣ်ဝဲသုးမုၢ်လၢခီၣ်ကီၢ်ဆၢသ့ၣ်တဖၣ်န့ၣ် က့မ့ၢ်န့ၢ်အီၤဒီး ယဆိကမိၣ်န့ၣ် ယိၤကမၤစၢၤအီၤလီၤ. ယတၢ်ထံၣ်တဂၤမးနီၤ သနာ်က့ ယိၤမၤလီၤတုၤလီၤထဲလဲၣ် ကမၣ်ထဲလဲၣ်ဒုးပနၢ်တပၢၢ်ဘၣ်နီၤ. အဝဲန့ၣ်ဒုး ကွၢ်လၢယိၤဒီးအဝဲသ့ၣ်တၢ်အိၣ်သးအဖီခိၣ်လီၤ. အဂၤတမံၤဒီး တၢ်လၢယိၤန့ၣ်န့ၣ် အိၣ်အိၣ်လၢအမဲရကၤန့ၣ်ဂ့ၤ ထံဒိၣ်ကီၢ်လဲၢ် တၢ်လၢယိၤန့ၣ် democracy ထံကီၢ်မး အအိၣ်လၢအမဲရကၤအတၢ်ပၢအဖီလာ်အသိးန့ၣ်န့ၣ် တၢ်လၢယိၤန့ၣ်န့ၣ် ယအဲၣ်ဒိးတဲတမံၤလၢအဝဲန့ၣ် ယိၤန့ၣ်န့ၣ် အအိၣ်လၢအမဲရကၤ ထံဖိကီၢ် ထံကီၢ် ထံဒိၣ်ကီၢ်လဲၢ် အဖီလာ်အဃိန့ၣ်န့ၣ် တၢ်လၢယိၤန့ၣ်န့ၣ် တၢ်လၢယိၤန့ၣ်န့ၣ် အဒိ ပမ့ၢ်မၤဃံးအီၤလၢတၢ်ကစီၣ်တန့ၢ်လီၤဒ်သိး အဝဲန့ၣ်န့ၣ် အမၤစၢၤ သုးမုၢ်စိရိၤလၢအမၤနၢၤမၤအီၣ်ဃီၣ်ကလုာ်ဒူၣ်ဖိသ့ၣ်တဖၣ်လီၤအဃိန့ၣ်န့ၣ် ယိၤ ပမ့ၢ်ဆီၣ်သနံးအီၤန့ၣ်န့ၣ် ယိၤသ့ၣ်တဖၣ်န့ၣ်န့ၣ် လၢအဝဲသ့ၣ်အဂီၢ်န့ၣ်န့ၣ် ကဟံးဝဲမူဒါထဲလဲၣ် ယအဲၣ်ဒိးသ့ၣ်ညါမး ဟံးဝဲမူဒါကတုၤလီၤထီၣ်ဘးဧါဒီး ယိၤသ့ၣ်တဖၣ်န့ၣ်န့ၣ် အတၢ်အိၣ်သးကလဲၤသးဒ်လဲၣ်န့ၣ် ယအဲၣ်ဒိးသ့ၣ်ညါတကဲးဖိမး နစံးဆၢဝဲကဲးဖိ တဲနၤဝဲဒီး ယကတဲလၢယကဲး နန့ၣ်ယက interview နၤလၢပယီၤကျိာ်မး လၢနၤအီၤမး နအဲၣ်ဒိးဆိကမိၣ် ယအဲၣ်ဒိးတဲယၤအံၤ ဝဲဒၣ်ပအိၣ်စးဒံစးဂၤဖဲဖဲအံၤ ဘၣ်မနုၤလဲၣ်န့ၣ် တၢ်ဂ့ၢ်ကဲထီၣ်သးလၢ အဝဲတီၢ်လဲၤထၣ် BGF လဲၤလီၤဒူၣ်န့ၣ် အဘၣ်ပသးတမုာ်ယံၤဘၣ်မး ယအဲၣ်ဒိးမၤလီၤထွဲဝဲဒၣ်အဝဲဒၣ် BGF သုးဖိသံၣ်ဖိသ့ၣ်တဖၣ်အံၤ သုအိၣ်ဖျဲၣ်ထီၣ်လၢပှၤကညီ, သုမိၢ်သုပၢ်လၢပှၤကညီ, သုအီၣ်ပှၤကညီအမံၤ, သုကွၢ်လၢ မီၤဆ့ၣ်သုးဟ့ၣ်သု စ့တလါတကလီၢ် 3000 အဃိန့ၣ် သုကဘၣ်လဲၤမၤသံက့ၤသုပှၤကလုာ်န့ၣ် မီၤဆ့ၣ်သုးဟ့ၣ်သုစ့တကလီၢ် 3000 ခါန့ၣ်န့ၣ် အဝဲန့ၣ်စ့ပယီၤလၢအပှ့ၤတအိၣ်ဘၣ်, ဟီၣ်ခိၣ်ချၢန့ၣ် စ့အလုၢ်အပှ့ၤလၢအဖုၣ်ကတၢၢ်လီၤမးနီၤ, အဲၣ်ဒိးတဲန့ၣ် အဃိန့ၣ်သုလီကီအီၣ်တဂ့ၤ, သုပှၤကလုာ် သုပှၤကညီအိၣ်လၢထံကီၢ်ကီၢ်ချၢအိၣ်ဒီဒူၣ်နီၤ, သုမ့ၢ်က့ၤဃၣ်လိာ်က့ၤသုခိၣ်, သုမ့ၢ်အဲၣ်က့ၤသုပှၤကလုာ်, သုမ့ၢ်အဲၣ်က့ၤသုပုၢ်သုဝဲၢ်န့ၣ် ပတမၤအါအါဘၣ်, ပကပှ့ၤလီၤဖဲတဂၤတဘးဖိန့ၣ် သုအီၣ်တလၢာ်ဘၣ် ယတဲသုနီၤ, သုတဘၣ်လီကီအီၣ်ဝဲဒၣ် ဝဲမီၤဆ့ၣ်သုးစ့တကလီၢ် 3000 တဂ့ၤ, မီၤဆ့ၣ်သုးဒုးအီၣ်သုစ့တကလီၢ် 3000 န့ၣ် မီၤဆ့ၣ်သုးဆှၢသုလၢနၤရၤပူၤန့ၣ် သုကဘၣ်သ့ၣ်ညါနီၤ, အဃိန့ၣ် ယအဲၣ်ဒိးတဲသုကကန့ၣ် မီၤဆ့ၣ်သုးန့ၣ် နဆိကမိၣ်ဝဲ အပှၤမုၢ်ပှၤနီၢ်တမ့ၢ်ဘၣ်မး, ယမိၣ်သးတဲန့ၣ် အဝဲန့ၣ် ကွၢ်ဝဲလၢ အဝဲမုၢ်ကျိၤဝဲၤကွာ် အဲၣ်ဒိးဝဲဒၣ်ကဲထီၣ်တထ့တဂၤ, အဲၣ်ဒိးဒိၣ်စိဝဲဒၣ်တဂၤ, အဃိန့ၣ် အဝဲမၤသံအပှၤကလုာ်ကဲ, ပှၤဒ်န့ၣ်န့ၣ် ယကတဲသု, ခဲအံၤန့ၣ် ပယီၤကီၢ်န့ၣ် ပယီၤတၢ်ဂ့ၢ်ကဲထီၣ်သးအံၤ ပယီၤကီၢ် ပယီၤတၢ်ဂ့ၢ်ကဲထီၣ်သးခဲအံၤန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ကွၢ်စူၣ်အီၤလီၤ ကမၤဝဲသ့ၣ်လီၤ. အဃိန့ၣ် ပှၤမၤဝဲသ့ၣ်န့ၣ် မီၤဆ့ၣ်သုးန့ၣ် အကမ့ၢ်ပှၤကညီခံဂၤတဂၤလီၤနီၤ. မ့ၢ်အီၤလၢမ့မ့ၢ်တၢတဂၤန့ၣ် မီၤဆ့ၣ်သုးန့ၣ်ခံဂၤတဂၤန့ၣ် အဝဲန့ၣ်တပူၤဘၣ်န့ၣ် နကဘၣ်သ့ၣ်ညါ. အဃိန့ၣ် တမ့ၢ်လၢပတဲဝဲဒုးဘၣ်, တမ့ၢ်ပတဲဆါဘၣ်, ပတဲသုတီတီလိၤလိၤဘၣ်. သုတဘၣ်လဲၤပာ်လၢ မ့ၢ်အီၤလၢအထၢပူၤဒီး သုကလီၤထွံလၢပှၤဒူဖိတဝီဖိအထူပှဲၤထံကျါတဂ့ၤ. ခဲအံၤန့ၣ် ဒူဖိတဝီဖိဒီဒူၣ်လီၤ. ဘၣ်ဆၣ်အိၣ်လၢကီၢ်ပူၤန့ၣ် တဲဝဲတဘူၣ်ဘၣ်အဃိန့ၣ် အဝဲသ့ၣ်တအါထီၣ်ကိာ်ပူၤဘၣ်. ဝဲပအိၣ်လၢပတဲဘူး, ပက့ၤလၢန့ၣ် ပက့ၤပတဲဘူးလီၤ. ပတဲတၢ်မ့ၢ်တၢ်တီ မုၢ်တနံၤန့ၣ် မီၤဆ့ၣ်သုးန့ၣ် မ့ၢ်မၤနၢၤပှၤကညီဒၣ်လဲာ်န့ၣ် မီၤဆ့ၣ်သုးန့ၣ် တအိၣ်မူဘၣ်ဘၣ်န့ၣ် လီၤတံၢ်လီၤ. ဝဲန့ၣ်နီၤ ပယီၤကကိးဘၣ်သးကိာ်ဘိဖးယံာ်လံ. တၢ်မ့ၢ်သးလၢပယီၤကူၣ်အီၤလၢ ကျဲလၢ အဝဲ ကျဲလၢအကဒါတပၤအီၤ အဝဲတသ့ၣ်ညါဝဲဘၣ်နီၤ. အကမၤသံဝဲနၤ မီၤဆ့ၣ်သုးလိၤလိၤန့ၣ် ပယီၤတမၤသံဝဲဘၣ်, မီၤဆ့ၣ်သုးကူၣ်ဝဲလၢ အဝဲအကဒါတပၤဒီး အဲၣ်ဒိးမၤနၢၤဝဲဒၣ် ဒုးလီၤပှီၢ်ဝဲဒၣ်ပပှၤကလုာ်လီၤ. အဃိန့ၣ် သုကဘၣ်သ့ၣ်ညါ, သုမ့ၢ်ဖိဒံဖိသၣ် BGF ပှၤသုးဖိ, သုမ့ၢ်သူၣ်ဘီၣ်သးစၢ်နီၤ, သုမ့ၢ်ပှၤလၢဒိၣ်ထီၣ်သီခဲခဲအံၤ, သုကဘၣ်မ့ၢ်ပှၤလၢသူၣ်ဆးသးဆး ပၢနုာ်တၢ်သ့ၣ်ညါလၢသုခိၣ်နၢၤပူၤ, သုတဘၣ်လီကီပယီၤက့တကလီၢ်သၢကလးဒံးတဂ့ၤနီၤ. သုမိၢ်သုမ့ၢ်ဟဲက့ၤကွၢ်ထီၣ်တၢ်လၢ သုပှၤကလုာ်မဲာ်တၢ်န့ၣ် သုတၢ်လိၣ်ဘၣ်အိၣ်ထဲလဲၣ်န့ၣ် တဲကျၢၤဘၣ် ပမၤစၢၤသုသ့လီၤနီၤ, ပတအိၣ်မံတခ့ဘၣ်. အဃိန့ၣ် ပလီၢ်သုသး သုတဘၣ်လဲၤတဂ့ၤ, တဘၣ်လဲၤတူၢ်သံသးလၢတၢ်ခလီကလီပူၤတဂ့ၤ. က့တကလီၢ်သၢကလးန့ၣ် ပှၤဟ့ၣ်နၤ, က့ပယီၤဒီးအလုၢ်အပှ့ၤတအိၣ်ဘၣ် သုကလီကီမးမဲာ်နီၤ. ဝဲပသူလ့ dollar န့ၣ်မးန့ၣ် သုတလီကီန့ၣ် သုလီကီလၢက့ပယီၤတကလီၢ်သၢကလးန့ၣ် အဃိန့ၣ် ယအဲၣ်ဒိးတဲသုကကန့ၣ်, ခဲခဲအံၤန့ၣ် ဘၣ်သ့ၣ်သ့ၣ်န့ၣ် ပယီၤန့ၣ် အဘၣ်ဟ့ၣ်တရူးအစ့ ခီဖျိလၢကတီၢ်ထံတမၢၢ်န့ၣ် တရူးအစ့ဒူၣ်တဖၣ်န့ၣ် အလီၤဝဲတန့ၢ်ဘၣ်န့ၣ် တရူးခွဲးကိၢ်ထီၣ်ခံ, ခွဲးကိၢ်ထီၣ်ခံဒီး ပယီၤန့ၣ်မၤပှၤတန့ၢ်ဘၣ်န့ၣ် ပသ့ၣ်ညါလံ, မၤပှၤကညီတနၢၤဘၣ်န့ၣ် ပသ့ၣ်ညါလံ, အမၤကလဲၣ်ကလဲၣ် ပှၤကညီလီၤပှီၢ်တန့ၢ်နီတဘျီဘၣ်နီၤ. အဃိန့ၣ် ယအဲၣ်ဒိးတဲသုန့ၣ် သု BGF ဖိအဂၤ 5000 6000 သုလဲၤမၤဘၣ်, သုးက့ယဲၢ်လီၤတ့ၢ် ပှၤကညီတသံဒံးဘၣ်နီၤ. အဃိန့ၣ် တၢ်ဘၣ်သး ပတအဲၣ်ဒိးလၢတၢ်ကဲထီၣ်သးလၢတၢ်နံၤလီၤနံၤဖးလဲၢ်လၢပှၤ ဝဲဒုးပှၤကညီကဒဲကဒဲ အ့ၣ်လိာ်သးဝါလိာ်သး မၤသံလိာ်သးန့ၣ် ပတအဲၣ်ဒိးနၢ်ဟူဘၣ်တၢ်ဂ့ၢ်အဃိန့ၣ် ပတဲလီၤသုယါအံၤနီၤ. အဃိန့ၣ် သုမ့ၢ်ဟးက့ၤ မၤသကိးတၢ်ဒီး KNU န့ၣ် သုအီၣ်တအိၣ်မ့တအိၣ်ဘၣ်န့ၣ် တဲထီၣ်ပှၤ ပကမၤစၢၤသု, ပတအိၣ်မံခ့မံစၢၤလၢပပှၤကညီပူၤနီၤ. အဃိန့ၣ် သုမ့ၢ်လူၤတၢ်လၢ အဝဲဒၣ်မီၤဆံၣ်သူးအခံန့ၣ် တယံာ်ဘၣ်န့ၣ် သုမုၢ်လီၤနုာ်န့ၣ်လီၤတံၢ်လီၤ. လ့နာ်က့ ပှၤကျိအိၣ်, သုဝဲန့ၣ်သ့ၣ်ကျိအိၣ်, နဟဲလၢပှၤဟံၣ်, နဟဲလၢပှၤဟံၣ်ဒီးပှၤခိးကျီနၤလၢဃဲၤနီၤ, နဘၣ်သ့ၣ်ညါ, ပှၤခိးကျီနၤန့ၣ် နမ့ၢ်နကဘၣ်ဆိဧါ, ဟံၣ်ကစၢ်ကဘၣ်ဆိဧါ နဘၣ်သ့ၣ်ဆိကမိၣ်မး. အဃိန့ၣ် နကဲပပှၤကလုာ် ပပှၤအိၣ်ဖိစီၤဖိ ပတအဲၣ်ဒိးလၢသုသံလၢတၢ်ကလီကလီပူၤဘၣ်, ပတအဲၣ်ဒိးလၢသုသံလၢသုပှၤကလုာ်စုပူၤက့ဘၣ်. အဃိန့ၣ် ပလီၢ်သုသး, ပှၤမ့ၢ်ကွဲန့ၢ်လွဲန့ၢ်သု ပှၤကဟ့ၣ်က့ တကလီၢ်ခံကလီၢ်သု သုဘၣ်ဆိကမိၣ်, မီၤဆံၣ်သူးန့ၣ် တမ့ၢ်အမၤသံသုလၢတၢ်ကလီကလီ မၤသံသုလၢတၢ်ခူသူၣ်အပူၤန့ၣ် သုကဘၣ်သ့ၣ်ညါနီၤ. တၢ်ဝဲန့ၣ် သုကဘၣ်သ့ၣ်ညါ, မီၤဆံၣ်သူးန့ၣ် တမ့ၢ်အမၤသံသုတၢ်ကလီကလီပူၤဘၣ်. အမ့ၢ်ခးသုသံယါန့ၣ် ပှၤကတဲလီၤမီၤဆံၣ်သူးန့ၣ် အသုးဖိအဒၣ်လဲာ်မးန့ၣ် အခးသံဝဲပူၤန့ၣ် တဲအမံၤဟးဂီၤ. အဃိန့ၣ် အဝဲမၤသံသုလၢတၢ်ခူသူၣ်အပူၤ, အဃိန့ၣ် သုအီၣ်မ့ၤ, သုဘၣ်ဆိကမိၣ်တၢ်နီၤ, ပမ့ၢ်ပှၤကညီဖိ ပမ့ၢ်ပှိၢ်ဖိ ပမ့ၢ်စီၤဖိ, ပှၤကညီဖိ ပအိၣ်ထံကီၢ်တဘ့ၣ်ဃီလီၤ. အခီၣ်ထံးန့ၣ် ပခးပယီၤလီၤနီၤ. အဃိန့ၣ် ပခးပယီၤအဃိန့ၣ် သုတကဲထီၣ်လၢၤလၢဟဲခးဒီကဒါဒီးလၢပ ပှၤကလုာ်ကဒဲကဒဲဘၣ်န့ၣ် ပအဲၣ်ဒိးတဲသုမးနီၤ. အဃိန့ၣ် ပလီၢ်သူၣ်ပလီၢ်သး, ပတအဲၣ်ဒိးလၢပပှၤကလုာ်ဘၣ်နွံပှၢ်ဘၣ်, ဘၣ်နးဘၣ်ဖှီၣ်ယဘၣ်, အံၤန့ၣ်လဲၤထီၣ် သုးက့တၢ လဲၤထၢလၢသုးက့တၢသံဒီးလၢအဂၤ 10 ဘျဲၣ် ဘၣ်မနုၤ ဘၣ်ပပှၤကညီ ပသးတမုာ်ဘၣ်, ပသးတမုာ်ဘၣ်. အဝဲဒၣ် အန့ၣ်န့ၣ်မ့ၢ်ဂ့ၤ မၤသံသုလီၤ. မ့ၢ်တဲတီတီန့ၣ် မၤဆံၣ်သူးမၤသံသုလီၤ. သုမ့ၢ်အိၣ်လၢသုတၢ်လီၢ်တၢ်ကျဲ သုမ့ၢ်အိၣ်ဒီးသုမိၢ်သုပၢ် သုအီၣ်မ့ၤအီပျီၣ်ပှဲၤအီ အတဘၣ်တၢ်နီတမံၤဘၣ်. သုတသံဘၣ်ဘၣ်. သုဘၣ်တၢ်လၢခံပထံကီၢ်နံၣ်န့ၣ် သုကဟးပျီၣ်ဟးပၢ်ဒံး. ခဲအံၤန့ၣ် သုလဲၤထီၣ် သုအီၣ် သုကနၣ်ပှၤကညီ သုတဆိကမိၣ်တၢ်ဘၣ်အဃိ ကနၣ်ပှၤကညီ သုလဲၤထီၣ်န့ၣ် သုသံနီၤ သုမိၢ်သုပၢ်န့ၣ် ဘၣ်အိၣ်တ့ၢ်လၢလီၢ်ခံန့ၣ် ဖိအိၣ်တဂၤ ဖိအိၣ်ခံဂၤ တသ့ၣ်ညါဘၣ်တၢၢ်ဝဲဒၣ်ဖိ အမါမ့ၢ်အိၣ်ဒီး အမါန့ၣ်အိၣ်ကမဲဒီး ဘၣ်ဆိကမိၣ်ယါန့ၣ်. အဃိန့ၣ် တၢ်ဂ့ၢ်အံၤန့ၣ် တၢ်လၢပကမၤန့ၣ် ကဘၣ်ဆိကမိၣ်မး ပအဲၣ်သုလီၤ. ပပှၤကလုာ်န့ၣ် ပအဲၣ်လီၤ ပှိၢ်ဖိစီၤဖိန့ၣ် ပအဲၣ်ကိးဂၤဒဲးလီၤနီၤ. အဃိန့ၣ် သုကမၤတၢ်တခါခါဒီး ဆိကမိၣ်ထံလီၤနီၤ. သုဒုးသုးက့ယဲၢ်န့ၣ် သုဒုးသုးက့ယဲၢ်မ့ၢ်န့ၢ်န့ၣ် ပယီၤကနၢၤလီၤ. ပယီၤကနၢၤလီၤ. ပယီၤမ့ၢ်နၢၤန့ၣ် သု BGF န့ၣ် ပယီၤကကဲသုကီးန့ၣ် လီၤတံၢ်လီၤဝဲန့ၣ်နီၤ. အဝဲန့ၣ် နဒဲဟီၣ်ခိၣ်မ့ၢ်ထလၢတထလၢ တၢ်ဝဲန့ၣ်တထလၢဘၣ်နီၤ. အဃိန့ၣ် ယအဲၣ်ဒိးတဲသုယါန့ၣ် အဝဲ သုးက့ယဲၢ်မ့ၢ်လၢာ်ဒၣ် BGF န့ၣ်သံဘျုးဂၤလံ. ယန့ၣ်ယအဲၣ်ဒိးတဲကဲအိၣ်ခိးသီ ယအဲၣ်ဒိးတဲတစဲးလၢ, ယအဲၣ်ဒိးတဲတစဲးလၢယၤဟီ, ပဝဲဒၣ်, ပမ့ၢ်ပှၤကညီဖိဒ်သိးသိးလီၤ, မ့ၢ်ဧါ, ယဲန့ၣ်န့ၣ် ယအဲၣ်ဒိးသ့ၣ်ညါ သုတၢ်ပာ်သူၣ်ပာ်သးဒိၣ်, ပခးလိာ်သးအနံၣ်လၢပှဲၤပှဲၤတဘျဲဒံးဧါ, ပကစဲးခးဒံးဧါ, ပအဲၣ်ဒိးစဲးမၤသံလိာ်သးဒံးဧါ, ဒီး ခီလၢ, ဖီၣ်စုကဝဲၤလၢ အဂၤသ့ၣ်တဖၣ်န့ၣ်အီၤန့ၣ်န့ၣ် ယၤန့ၣ်ယအဲၣ်ဒိးသ့ၣ်ညါ ဖီၣ်စုကဝဲၤလၢအလီၤဖးသ့ၣ်တဖၣ်န့ၣ်အီၤန့ၣ်န့ၣ် အမၤတၢ်လၢမတၤဒုးဂီၢ်လဲၣ်, ဒီးအမၤတၢ်လၢအပှၤကလုာ်ဂီၢ်ဧါ, ဒီးအမၤတၢ်လၢအကစၢ်အစံးဘှါယဲၢ်ဂီၢ်ဧါန့ၣ်န့ၣ်, ပန့ၣ်န့ၣ် ယအဲၣ်ဒိးသ့ၣ်ညါယၤန့ၣ်, ဒီးအဃိန့ၣ်န့ၣ် သုကစၢ်ပဲာ်ထံနီၤဖး, သုသူၣ်ဘီၣ်သးစၢ် သုကဒိၣ်လီၤ, ခါဆူညါသုကဘၣ်ဒိၣ်လီၤဒံးတပူၤဒံး, အဃိန့ၣ်န့ၣ် သုတၢ်လဲၤခီဖျိကအါန့ၢ်ပှၤတပူၤဒံး, ဘၣ်ဆၣ်သနာ်က့န့ၣ်န့ၣ် ယၤန့ၣ် ယအဲၣ်ဒိးတဲသု ဟ့ၣ်ကူၣ်ဟ့ၣ်ဖးသုတမံၤလၢ ဆိကမိၣ်ဒီးပဲာ်ထံနီၤဖးသုသးကယီကယီဒ်သိးသု တၢ်လၢပှၤကညီန့ၣ် ယတဲသုထီဘိလီၤ. တဂၤလၢတဂၤန့ၣ်န့ၣ် အတၢ်ကူၣ်ဘၣ်ကူၣ်သ့န့ၣ်န့ၣ် အိၣ်လီၤဆီဒၣ်တၢ်လီၤ. အဃိန့ၣ်န့ၣ် ပတၢ်ကူၣ်ဘၣ်ကူၣ်သ့ ပတၢ်ဆိကမိၣ်သ့ၣ်တဖၣ်န့ၣ် အိၣ်လီၤဆီလီၤ. အဃိန့ၣ်န့ၣ် ဆိကမိၣ်လၢသုကစၢ်သးပူၤ ယတဲသုဝံၤလံ, သုကလဲၤထီၣ်သီလဲၤထး သုကလဲၤဆ့ၣ်နီၣ်အိၣ်, ယိၤကလဲၤဆှၢသု သုလဲၤဆ့ၣ်နီၣ်အိၣ်န့ၣ် သုမ့ၢ်မၢလၢပိ သုဘၣ်လၢကျိ သုဘၣ်ဒိဘၣ်ထံး, သုကက့ၤလၢ သုကက့ၤဆှၢလိာ်သး လၢပှၤကညီကီၢ်ပူၤတကပၤန့ၣ် သုက့ၤဆှၢလိာ်သးတညီဘၣ်, ကျဲတဖျိဘၣ်, ပတဲသုဝံၤလံ. လၢယိၤကီၢ်တပၤန့ၣ်န့ၣ် ပကတဲလၢပပ့ၤန့ၢ်သု, ပပှၤကလုာ်ပ့ၤတသ့ဘၣ်. မ်တမ့ၢ်န့ၣ် ပပှၤကလုာ်ပ့ၤသ့လၢ ဟဲခီတဂ့ၤ, ယိၤချံ ပှၤကညီချံ မတၤဒုချံ ဟဲခီပကခးခဲလၢာ်လီၤ. တမံၤဃီလၢ ပတဲသုတၢ်ကတိၤန့ၣ်အလၢာ်လံ. သုလဲၤတုၤဘၣ်လံဧါ, သုလဲၤမ့ၢ်တုၤန့ၣ်န့ၣ်န့ၣ် တၢ်လီၢ်ဝဲသ့ၣ်တဖၣ်န့ၣ် သုလဲၤမ့ၢ်တုၤန့ၣ်န့ၣ်န့ၣ် အိၣ်တမံၤလၢ သုကဟးက့ၤဒ်လဲၣ်န့ၣ်န့ၣ်န့ၣ် ဆိကမိၣ်သုကစၢ်သး, သုဟးက့ၤ သုလဲၤမ့ၢ်တုၤဒီး သုမ့ၢ်လဲၤဆ့ၣ်နီၤဘၣ်ဒီး ယတဲသု ပှၤဘၣ်မူဘၣ်ဒါအိၣ်ဖဲန့ၣ် ဆဲးကျိး ဒီးတဲသကိးတၢ် ဒီးမၤသကိးတၢ်လၢအဂ့ၤကတၢၢ်. သုမ့ၢ်ပှၤကညီဖိလီၤ, ယမုၢ်လၢ်သးခုလၢသုကမၤသကိးတၢ်လၢ သုခိၣ်သုနၢ်ဒီးသုကမၤသကိးတၢ်လၢ သုပှၤကလုာ်အဂီၢ် ခါဆူညါအဂီၢ်လီၤ. ယအဲၣ်ဒိးတဲသုထဲန့ၣ်လီၤ. ယတအဲၣ်ဒိးတဲသုအါအါလံဘၣ်. ဘၣ်ဒီးယတဲသုအါအါန့ၣ်န့ၣ် တၢ်ဘျုးတၢ်ဖှိၣ်တအိၣ်လၢသုဂီၢ်ယံၤဘၣ်, တၢ်ဘျုးတၢ်ဖှိၣ်တအိၣ်လၢယဂီၢ်ယံၤဘၣ်. ယတဲထဲန့ၣ်လီၤ. တၢ်ဘျုးလီၤ.